န့ၢ်လၢအဂ့ၤ, န့ၢ်လၢအဂ့ၤ ဒီပုၢ်ဒီဝဲၢ်တံၤဖိသကိးဖိသ့ၣ်တဖၣ် ကိးဒံကိးဂၤ ဒီပုၢ်ဝဲၢ်သ့ၣ်တနံၤညါအံၤ ယဟံးန့ၢ်တၢ်ကစီၣ်လၢ Thai TV 2 တခါနီၤ. တၢ်ကစီၣ်တခါအံၤန့ၣ်ဒုး အဝဲယကဒုးသ့ၣ်နီၣ်လီၤက့ၤတံၤဖိသကိးဖိဖဲမနၤတက့ၢ်. ဖဲမနၤယတဲလီၤတၢ်ကစီၣ်အိၣ်တခါလၢ YouTube ပူၤမ့ၢ်နီၤ, လၢ Cuba န့ၣ် အဝဲတဲဝဲဒၣ်လၢ အမဲရကၤမ့ၢ်လဲၤဒုးအသုဝဲန့ၣ်ဒုး အသုဝဲနာ်ဝဲဒၣ်လၢကမၤနၢၤအမဲရကၤမ့ၢ်. အဃိသတးဒီးန့ၣ်ဒီး တဂီၤညါအံၤ Thai TV 2 န့ၣ် အဝဲလဲၤကွဲးလီၤဝဲဒၣ် Cuba ထံကီၢ်ခါခါအံၤမ့ၢ် အတၢ်အိၣ်သးလၢဆၢကတီၢ်နၣ်ရံၣ်ခါခါအံၤတစဲးဖိ. တၢ်ကစီၣ်တခါအံၤန့ၣ်တထီဘၣ်နီၤ, Cuba အတၢ်အိၣ်သးမၤသးဒ်လဲၣ်န့ၣ် ပကလဲၤကွၢ်ကွၢ်လၢ Thai TV 2 ကွဲးလီၤဝဲဒၣ်တၢ်ကစီၣ်ခိၣ်တီ အဝဲကွဲးလီၤဝဲဒၣ်အခိၣ်တီတကးအံၤ တဲဝဲဒၣ်လၢ แสนยานุภาพ อัมพาตฮาวาน่า ไร้น้ำมันขับเคลื่อนอาวุธ ใช้ระบบโลจิสติกส์ยุคโบราณ အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီနီၤ, တဲဝဲဒၣ်လၢ Havana န့ၣ် တၢ်လၢ Havana န့ၣ်ဒီးမ့ၢ်ဝဲဒၣ် Cuba အဝ့ၢ်ဖးဒိၣ်မ့ၢ်နီၤ. တဲဝဲဒၣ်လၢဘၣ်သဂၢၢ်ဒီးတၢ်ကီတၢ်ခဲဒိၣ်ဒိၣ်မုၢ်မုၢ်, ဟဲသးခီဖျိလၢသိချါလၢကဆွံလီၤဝဲဒၣ်လၢအစဲးဖီကဟၣ်လၢတၢ်သူဝဲဒၣ်လၢတၢ်ဒုးတၢ်ယၤလၢကါမ့ၢ်ဂ့ၤ, ကဘီယူၤမ့ၢ်ဂ့ၤန့ၣ် အသိတအိၣ်ဘၣ်တဲဝဲ. အဃိသတးဒီးန့ၣ်ဒီး တၢ်စုကဝဲၤမ့ၢ်အိၣ်ဘၣ်ဆၣ်သနာ်က့ဒီး နသိမ့ၢ်တအိၣ်ဘၣ်ဝဲဒၣ် နလဲၤတၢ်က့ၤတၢ်တသ့ဘၣ်မ့ၢ်. ဝံၤဘျီန့ၣ်ဒီး တဲဝဲဒၣ်လၢအဝဲဘၣ်သူက့ၤဝဲဒၣ် logistic တၢ်စံၣ်ထီၣ်စံၣ်လီၤန့ၣ် က့ၤကဒါက့ၤလၢ အဝဲဒၣ်ဖံဖုအစိၤလၢညါ, အခီပညီဘၣ်သူက့ၤဝဲဒၣ်ကျီၢ်လၢကထုးဝဲဒၣ် ကျိဖးဒိၣ်သ့ၣ်တဖၣ်အဂီၢ်န့ၣ်လီၤ. ဒီးမီတကါဆွံလီၤသိလၢကဆွံကျိဖးဒိၣ်တအိၣ်လၢၤဘၣ်န့ၣ် ဘၣ်မၢက့ၤလၢကျီၢ်န့ၣ် ဒီးတၢ်မၤကလဲၣ်တၢ်အံၤခးဒၣ်အမဲရကၤ ခးနၢၤပှၤပၠးလံ. တၢ်ကစီၣ်န့ၣ်ကွဲးလီၤဝဲဒၣ်ဖဲ 18 4 2026 ဖဲအပူၤကွံာ်တခီနၣ်ရံၣ်အံၤလီၤ. ကွဲးဝဲဒၣ်ဆူမဲာ်ညါ တဲဝဲဒၣ်လၢ ท่ามกลางคำขู่ปฏิวัติการทางทหารจากโดนัลด์ทรัมป์ ผู้นำสหรัฐ กองทัพคิวบาเร่งจัดการซ้อมรบป้องกันภัยทางอากาศ ทว่าภาพที่ปรากฏกลับกลายเป็นการใช้วัวเทียมเกวียนลากปืนกลและยุทโธปกรณ์เข้าสู่พื้นที่รบ တဲဝဲဒၣ်လၢဖဲအမဲရကၤကီၢ်ခိၣ် Donald Trump အတၢ်ကတိၤ မၤပျံၤဝဲဒၣ် Cuba အဆၢကတီၢ်ခါလၢကသူဝဲဒၣ်သုးအဂံၢ်ဘါဒီး Cuba အကီၢ်န့ၣ်, လၢ Cuba အကီၢ်သနာ်က့ခဲခါအံၤန့ၣ်ဒီး အသုဝဲ ဘၣ်ဃဲၣ်ဃီၣ်ထီၣ်အသး လၢတၢ်ဒုးလိသ့ၣ်တဖၣ်အသး, ဝံၤဘျီန့ၣ်ဒီး တဲဝဲဒၣ်လၢ ဘၣ်မၤဝဲဒၣ်ကျိလၢကဒီသဒၢဝဲဒၣ်မူကပိာ်လိၤ ကဘီယူၤမ့ၢ်ဟဲ ကဘၣ်ခး, ဘၣ်ဆၣ်သနာ်က့ တဲဝဲဒၣ်တၢ်ဂီၤလၢပထံၣ်ဘၣ်န့ၣ်ဒီး ကဲထီၣ်က့ၤဝဲဒၣ်လၢဘၣ်သူဝဲဒၣ်ကျီၢ် လၢတၢ်ကွံဝဲဒၣ်ကျိဖးဒိၣ်သ့ၣ်တဖၣ် ဒ်သိးဒီးကလဲၤတုၤဝဲဒၣ်လၢတၢ်ဒုးလိအလီၢ်န့ၣ်လီၤ. เหตุการณ์นี้สะท้อนภาวะขาดแคลนเชื้อเพลิงขั้นวิกฤตที่กัดกินโครงสร้างความมั่นคงของชาติ တဲဝဲဒၣ်တၢ်ဂီၤလၢပထံၣ်အီၤအံၤန့ၣ်ဒီး မ့ၢ်ဝဲဒၣ် တၢ်အိၣ်သးလၢဆၢကတီၢ်နၣ်ရံၣ်ခါအံၤ Cuba ဘၣ်သဂၢၢ်ဒီးတၢ်ကီတၢ်ခဲဒိၣ်ဒိၣ်မုၢ်မုၢ် လၢသိချါသ့ၣ်တဖၣ် တလၢတပှဲၤဘၣ်. အဃိန့ၣ်ဒီး ဘၣ်ဒိစ့ၢ်ကီးဝဲဒၣ်ထံကီၢ်တၢ်ဂၢၢ်တၢ်ကျၢၤန့ၣ်လီၤ. တၢ်တခါအံၤဒ်မ့ၢ်ပှၤတဲအီၤ တၢ်ဂီၤတခါအံၤ မ့တမ့ၢ်တၢ်ကးကီးဘၣ်ဒီး ယဆိကမိၣ်သး မ့ၢ်တၢ်လၢအလီၤဘၣ်ယိၣ်ဒိၣ်မးလီၤ. ဝံၤဘျီန့ၣ်ဒီး ကွဲးဝဲဒၣ် ระบบป้องกันภัยทางอากาศของฮาวาน่า พึ่งพายุทโธปกรณ์จากยุคโซเวียตทั้ง S-75 และ S-125 ซึ่งขาดแคลนอะไหล่ซ่อมบำรุง အဝဲတဲဝဲဒၣ်လၢခဲခါအံၤန့ၣ်ဒီး Cuba အကျိဒီသဒၢမူကပိာ်လိၤသ့ၣ်တဖၣ်န့ၣ် ဘၣ်သူအီၤဒံးဒၣ် ကျိဖးဒိၣ်လၢ Soviet အစိၤလၢညါ, အကျိန့ၣ်ကိးဝဲဒၣ် S-75 ဒီး S-125, ဝံၤဘျီန့ၣ် တဲဝဲဒၣ်လၢအကျိသ့ၣ်တဖၣ်န့ၣ်ဒီး အပီၢ်အလီန့ၣ် နဟးဃု တဘၣ်ဘၣ်န့ၣ် နဟးဃုဘၣ်ကီဒိၣ်မး, ဒ်သိးဒီးမီတကါ လၢပှၤတသူဝဲဒၣ်အါအါဘၣ်ဘျီ မဒုမတၤအသွဲၣ်ကဲမ့ၢ်ဟးဂူာ်ဟးဂီၤလၢနဟးဃုကဒါက့ၤ ဆီတလဲကဒါက့ၤ ကီ အတၢ်န့ၣ်မၤသးစံးကန့ၣ် ขณะเดียวกันกองทัพอากาศตกอยู่ในภาวะอัมพาตเกือบสมบูรณ์ เครื่องบินรบตระกูลมิกหลายลำต้องจอดทิ้งไว้บนรันเวย์ เนื่องจากไม่มีน้ำมันเชื้อเพลิงเพียงพอสำหรับการฝึกบินลาดตระเวน တကးဒံးဘၣ် တဲဝဲဒၣ် တမ့ၢ်ထဲခိၣ်သူခိၣ်လၢ ကဘိလီၤကါသိ ကကွံကျိဖးဒိၣ် ကသုးထီၣ်သုးလီၤ အကျိဖးဒိၣ် စံၣ်ထီၣ်စံၣ်လီၤအလီၢ် အသိတအိၣ်ဘၣ်န့ၣ် ဘၣ်ဒၣ်လီၤ ကဘီယူၤသနာ်က့တကၢၢ်က့ဘၣ် တဲဝဲဒၣ် ကဘီယူၤဒုးသုး MiG, MiG န့ၣ် ယဆိကမိၣ်ကမ့ၢ်လၢအဝဲ Russia အကဘီယူၤလီၤ ဒ်သိးဒီးပယီၤသူဝဲဒၣ်န့ၣ် အါတက့ၢ်လၢ MiG မး, ကဘီယူၤသ့ၣ်တဖၣ်န့ၣ် တဲဝဲဒၣ်ဘၣ်အဝဲ ကၠီၣ်လီၤဃာ်ဝဲဒၣ်လၢ runway အိၣ်ဝဲဒၣ်ကကန့ၣ်န့ၣ် တၢ်ဂ့ၢ်တၢ်ကျိၤန့ၣ်ဒီး ဟဲသးခီဖျိလၢ ကဘီယူၤသိတအိၣ်ဘၣ် လၢကနီထီၣ်ဒီးကဒုးလိတၢ်ကယူၤလိအသးန့ၣ် အကဘီယူၤသိတအိၣ်ဒီးစ့ၢ်ကီးဘၣ်န့ၣ်လီၤ. အတၢ်န့ၣ်ဒုးမ့မ့ၢ်ကန့ၣ်ဒၣ်အလီၢ်ကတၢၢ်လၢလၢဖဲန့ၣ် တၢ်လၢတၢ်ဒုးတၢ်ယၤန့ၣ်ဒုး နစဲးဖီကါသိကဘၣ်အိၣ်မး ဒ်သိးလၢယိၤဒုးဒီး Cambodia န့ၣ် နကါသိကဘၣ်အိၣ်ဘိလီၤသိန့ၣ် လဲၤကွံနီၤ လဲၤကၠီၤပာ်သုးဖိ လဲၤကၠီၤတၢ်အီၣ်တၢ်အီ ကၠီၤတၢ်စုကဝဲၤ ပှၤဘၣ်ဒိဘၣ်ထံး နကဘၣ်ဟဲက့ၤကၠီၤ နကဘၣ်အိၣ်ခဲလၢာ်လီၤ. နသိချါထီၣ်ဘၣ်တမ့ၢ်နတၢ်ဂ့ၤဘၣ်. အဃိသတးဒီးန့ၣ်ဒုး အတၢ်န့ၣ် တၢ်ကီတၢ်ခဲ ဒီကထၢလိာ်သးတဘျုးကထၢ တၢ်ကစီၣ်ကွဲးဝဲဆူမဲာ်ညါ นักวิเคราะห์ความมั่นคงประเมินว่า ศักยภาพการต้านทานของคิวบา ในสถานการณ์ความขัดแย้งเต็มรูปแบบ ในระดับวิกฤต การดัดแปลงอาวุธตามมีตามเกิด และการพึ่งพาแรงงานสัตว์ขับเคลื่อนโลจิสติกส์ทางทหาร คือหลักฐานชี้ชัดถึงความถดถอยทางยุทธศาสตร์ ပှၤလၢအပဲာ်ထံနီၤဖးတၢ်န့ၣ် တဲဝဲဒၣ်လၢ Cuba အတၢ်သ့တၢ်ဘၣ်လၢကဒီသဒၢလီၤအနီၢ်ကစၢ်သးသ့ၣ်တဖၣ်မ့ၢ်ဂ့ၤ, ဒီးခဲခါအံၤန့ၣ်ဒီး တဲဝဲဒၣ် တၢ်တဖိးတၢ်တဆံၣ် တၢ်အိၣ်ကတီၤသးသ့ၣ်တဖၣ်တလၢတပှဲၤဘၣ်, ဒီးထံကီၢ်အတၢ်အိၣ်သးခဲခါအံၤန့ၣ်ဒီး အိၣ်လၢအပတီၢ်ဖုၣ်ကတၢၢ် လၢအပတီၢ်လၢလီၤဘၣ်ယိၣ်ကတၢၢ် တၢ်စုကဝဲၤသ့ၣ်တဖၣ် ဖဲတၢ်သ့တၢ်ဘၣ်အိၣ်ဒီးအီၤန့ၣ်လီၤ. ဝံၤဘျီန့ၣ်ဒီး တၢ်တရံး တၢ်စံၣ်ထီၣ်စံၣ်လီၤသ့ၣ်တဖၣ် အပတီၢ်လၢဘၣ်သူဆၣ်ဖိကီၢ်ဖိကျီၢ်သ့ၣ်တဖၣ် ဘၣ်ထုးန့ၢ်က့ၤအီၤ တၢ်စုကဝဲၤ, အဃိသတးဒီးန့ၣ် တဲဝဲဒၣ်အဝဲအံၤန့ၣ် ဖျါဝဲဒၣ်လၢ တၢ်အိၣ်သးသ့ၣ်တဖၣ်န့ၣ် တမ့ၢ်လၢအခါထီၣ်ခီၣ်လၢမဲာ်ညါဘၣ်. တၢ်အိၣ်သးသ့ၣ်တဖၣ်န့ၣ် ဂုၤကဒါက့ၤအလီၢ်ခံ နးဒိၣ်မးတဲဝဲ ဝံၤဘျီန့ၣ်ဒီး တဲဝဲဒၣ်အဝဲအံၤန့ၣ် မ့ၢ်ဝဲဒၣ်တၢ်ပူၤဟိဖးဒိၣ်တဆူ, ယိၤကွဲးဝဲဒၣ် ใหญ่ เปิดช่องโหว่ขนาดใหญ่ ให้มหาอำนาจอย่างวอชิงตัน สามารถกุมความได้เปรียบทางทหารอย่างเบ็ดเสร็จ တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်လီၤ. ခီဖျိလၢ Cuba အတၢ်အိၣ်သးနးတချုးဒ်အံၤအဃိန့ၣ် ကဲဝဲဒၣ်တၢ်လီၤဟိဖးဒိၣ်တခါလၢအမဲရကၤအဂီၢ်, မ့မ့ၢ်ကကအံၤန့ၣ်ဒုး တၢ်ကစီၣ်တဲဝဲဒၣ်လၢအမဲရကၤ ကဟံးဝဲဒၣ်တၢ်စိတၢ်ကမီၤန့ၢ်ဝဲဒၣ် လၢာ်လၢာ်ကၠီကၠီ လၢ Cuba ကီၢ်တဘ့ၣ်အံၤအဖီခိၣ်န့ၣ်လီၤ. အဝဲန့ၣ်ဒုး တလိၣ်ဒုးဘၣ် မ့မ့ၢ်ကန့ၣ် ယမ့ၢ်ကဲအမဲရကၤကီၢ်ခိၣ်နၢ် ယတလဲၤဒုးဘၣ် သးကညီၤဘၣ်အီၤ, ဒီးတၢ် နကျိဒီး ကျိဖးဒိၣ်ဧါ မနုၤမတၤ တၢ်လၢအဝဲ Soviet အစိၤဘျီ လိၣ်တဲလၢဝဲလဲၣ်ဘၣ်ဒၣ် အနံၣ်ပှဲၤဆံလံလဲၣ်, နခးန့ၣ် မ့ၢ်ပိာ်နာ်က့ နဘၣ်သးအုးဒီးပျီကပိာ်ဖးဘၣ်ဖုးဒီးဧါ, တၢ်လၢခးတၢ်ကီဒီးကဘီယူၤ mix န့ၣ် မ့ၢ်ယသးအုးဒီးကမ့ၢ် mix လၢ ယကနၣ်ဒီးတၢ်အိၣ်သးန့ၣ် အတၢ်နာ်န့ၢ်ပယီၤကီၢ်ဒံး နပယီၤကီၢ်န့ၣ် အစှၤကတၢၢ်နၤ ကဘီယူၤသိအိၣ်ဒံး ယူၤထီၣ်ယူၤလီၤလဲၤစၢၤလီၤ ပှၤကညီတၢ်လီၢ်ကဆ့ တၢ်လီၢ်ကယၤ တၢ်လီၢ်ရခၢၣ် တၢ်လီၢ်လၢစကဲ မနုၤမတၤယူၤ အလဲၤယူၤစုလီၤတၢ်န့ၣ်ဒံး မ့မ့ၢ်န Cuba ကီၢ်တဘ့ၣ် ယကနၣ်ဃီအတၢ်အိၣ်သးကကအံၤန့ၣ်ဒုး အကဘီယူၤဘိလီၤသိမးလိၣ်ဘၣ် ဟးစုလီၤကျိချံတန့ၢ်ဘၣ်. အဃိန့ၣ် ယမ့ၢ်ကဲအမဲရကၤကီၢ်ခိၣ် ယလဲၤခးတဘူၣ်ဘၣ် ယသးကညီၤဘၣ်အီၤ, လၢနယူၤထီၣ်န့ၣ် နဘၣ်လဲၤတၢၤလီၤန့ၢ်အီၤလၢတၢ်အီၣ်တၢ်အီဆိကီးယဆိကမိၣ် နဘၣ်လဲၤတၢၤလီၤဆိန့ၢ်အီၤလၢတၢ်အီၣ်တၢ်အီခီ နတတဲလဲၤခးအီၤဘၣ်. နပံာ်ဃာ်အခိၣ်ခံ နီၢ်သၢလါသံအဲၣ်ပှၤတဂၤ နတလိၣ်ခးဘၣ်. လီၤသးကညီၤဒိၣ်ဘၣ်. ဒီးပနာ်လၢအမဲရကၤကီၢ်ခိၣ်ဒီး မၤနးမၤကျံၤကဲအီၤရ့ၣ်သ့ တၢ် အပတီၢ်တုၤလၢဘၣ်သူအီၣ်ကျီပနၢ် ကွံထုးက့ၤ တၢ်စုကဝဲၤကကဘျီဒုး နခးအီၤ နသးတတူၢ်လၢၤဘၣ်. နလဲၤစံယိညီလိၤလိၤနွံလီၤ လဲၤမၠီ လဲၤမၠီ လဲၤထီၣ်ဒီး ကျိခးထံသၢကျီၢ်လွံၢ်ကျီၢ်န့ၣ် ကၠိနၤကဘၣ်ယူၤထီၣ်စုလီၤ. မၤဒူမၤဟ့သးတဘူၣ်ဘၣ်ယၢၤ မ့မ့ၢ်လၢကီၢ်ခိၣ်မဟါတၢ်ကတိၤန့ၣ်ဒုး ပှၤဒူရၣ်တဲဝဲဒၣ် ဘၣ်ဆၣ်နာ်က့ဒီးတၢ် အဝဲန့ၣ်တၢ်မ့ၢ်ကီၢ်ခိၣ်လွံၢ်လါမး နတဲတၢ်လၢနပျဲၢ်ဖိပျဲၢ်လံၤမဲာ်ညါဒုး နဘၣ်မၤဝဲတမျိုး နလဲၤမၤခးယၤယၤခးယၤယၤ ပ့ၢ်မၤပျးလံ ဒီပုၢ်ဒီဝဲၢ်သ့ၣ် အါ နကဲကီၢ်ခိၣ်နတဲတၢ်ယၤန့ၣ် ကျိၤဝဲလဲၣ်. နဘၣ်သူတၢ်ကတိၤလၢဟ့ၣ်ဂံၢ်ဟ့ၣ်ဘါ မၤကဖဲမၤကဖီထီၣ်နပှၤသုးဖိသ့ၣ်တဖၣ်အသးကကန့ၣ်တၢ်လီၤ. ဘၣ်ဆၣ်နာ်က့ဒီး ဆိကမိၣ်ကျဲဟးထီၣ်အဂ့ၤကတၢၢ်န့ၣ်ဒီး ကဘၣ်တၢၣ်ပီၣ်ကဘၣ်တဲသကိးတၢ်လီၤ. OK ယၤဒီး အဝဲန့ၣ်ဒီးမ့ၢ်ဝဲဒၣ် တၢ်ကစီၣ်တခါ လၢ Thai TV 2 လၢယဟံးန့ၢ် ဒီးယဟဲတဲဂုာ်တံၤဖိသကိးဖိသ့ၣ်တဖၣ်န့ၣ်လီၤ. အဝဲအံၤဘၣ်ဃးဒီး Cuba ထံကီၢ်တၢ်အိၣ်သးလၢတဲဝဲဒၣ်အမဲရကၤမ့ၢ်ဟဲဒုးပှၤ ပကမၤနၢၤအီၤသ့န့ၣ်လီၤ. ပာ်ဖျါဒုးသ့ၣ်ညါတံၤသကိးထဲအံၤလီၤ. တၢ်ဘျုး.